အခဲအံၤန့ၣ် သးအိၣ်ဖးဖျါထီၣ်ဝဲဒၣ် တၢ်ကွဲးစီဆှံခံတီၤ လၢပမိၢ်သရၣ်မုၣ်လၢကဟ့ၣ်ဂံၢ်ဟ့ၣ်ဘါဝဲပှၤလၢ မုၢ်တနံၤညါအံၤ ဃုထၢပာ်ဝဲအသိး, တၢတတီၤန့ၣ် ဖျါဝဲဒၣ်ဖဲလံာ်လီၣ်ဖျါအဆၢဒိၣ် 2 ဆၢဖိ 10 န့ၣ်လီၤ. တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးကလ့ပစီသု, ဒီးမုၣ်ကီၤလံၢ်ကဒၢနုာ်သုလၢဃိာ်အပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆဲၣ်သီလီၤ. အိၣ်နဲဆိးနဲလၢနကလုၢ်တီတုၤနသံတက့ၢ်. ဒီးယကဟ့ၣ်နၤလၢတၢ်မူအခိၣ်သလုးန့ၣ်လီၤ. ခံတီၤတတီၤန့ၣ် ဖျါဝဲဒၣ်ဖဲကတိၤဒိ ဆၢဒိၣ် 14 ဆၢဖိ 34 န့ၣ်လီၤ. တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. မ့မ့ၢ်တၢ်ဒဲးဘးန့ၣ် ကဲထီၣ်ပှၤဂီၢ်မုၢ်အတၢ်ဒုၣ်ဒွဲၣ်အလီၢ်လီၤ. မုၢ်တနံၤညါအံၤ ပှၤလၢကလုၢ်အီၣ်လုၢ်အီန့ၢ်ပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ပမိၢ်သရၣ်မုၣ်ကၠူဒ့ၣ်န့ၣ်လီၤ. တၢ်ဆၢကတီၢ်လၢအိၣ်လီၤသ့ၣ်တဖၣ်န့ၣ် ပအးလီၤလၢစုပူၤလၢ်လၢ်ဆ့ဆ့န့ၣ်လီၤ. အဆိန့ၣ် သးအိၣ်ဒီးဆၢဂ့ၤဆၢဝါဘၣ်ယဲ မိၢ်ပၢ်ဒီပုၢ်ဒီဝဲၢ်ကိးဂၤလၢ မ်ယွၤအတၢ်မုာ် တၢ်ဃူတၢ်ဖိး တၢ်သူၣ်ခုသးခု ဒီးတၢ်ဆိၣ်ဂ့ၤဆိၣ်ဝါအါန့ၣ် ဘၣ်လၢပဝဲထီဘိကိးဂၤ ထူးထူးတီၤတီၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. စံးဘျုးက့ၤကစၢ်ယွၤအဘျုးဖးဒိၣ်မး လၢယဒိးန့ၢ်ဘၣ်ယဲတၢ်ဆၢကတီၢ်ဒ်သိးအံၤ ခီဖျိလၢယွၤအဘျုး, ဒီးခီဖျိလၢ မိၢ်ပၢ်သရၣ်သမါလၢအဘၣ်မူဘၣ်ဒါလၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, အဝဲသ့ၣ်ရဲၣ်လီၤတၢ်ဒီးဟ့ၣ်စ့ၢ်ကီးယၤ တၢ်ဆၢကတီၢ်ဒ်သိးအံၤအဃိဒီး စံးဘျုးဘၣ်မိၢ်ပၢ်လၢအဘၣ်မူဘၣ်ဒါကိးဂၤဒဲး, ဃုာ်ဒီးယွၤအပှၤဂီၢ်မုၢ်ကိးဂၤလၢအဟဲဒီးဘူၣ်သကိးဘါသကိးယွၤလၢမုၢ်တဂီၤအံၤန့ၣ်လီၤ. မုၢ်တဂီၤအံၤန့ၣ် တၢ်ဂ့ၢ်လၢပကဆိကမိၣ်သကိးအီၤလၢတနံၤအံၤန့ၣ် ဘၣ်ထွဲဝဲဒၣ်ဒီးလံာ်စီဆှံဖိခံတီၤ ဒ်ဖဲမုၢ်ကၢၢ်ပဖိခွါလၢအဝဲဖးဖျါထီၣ်တ့ၢ်လံဝဲအသိးန့ၣ်လီၤ. လံာ်လီၣ်ဖျါအဆၢဒိၣ် 2 အဆၢဖိ 10 အဝဲန့ၣ်ယအဲၣ်ဒိးဖးက့ၤလၢ တၢ်မၤလိနၢ်ပၢၢ်ခ့ခါဆှီကျိာ်န့ၣ်လီၤ. တၢ်လၢနကဘၣ်တူၢ်အီၤခဲကနံၣ်အံၤန့ၣ် တဘၣ်ပျံၤအီၤနီတမံၤတဂ့ၤ, ဒိကနၣ်တက့ၢ်. မုၣ်ကီၤလံၢ်ကမၤကွၢ်သုခီဖျိအတၢ်ဒုးဃာ်သုဝဲတနီၤလၢဃိာ်ပူၤ, ဒီးသုကဘၣ်ကီဘၣ်ခဲလၢအသီ 10 အတီၢ်ပူၤလီၤ. နမ့ၢ်သံဒၣ်လဲာ်န့ၣ် သးတီဒီးယွၤတက့ၢ်, ဒီးယကဟ့ၣ်နၤလၢတၢ်မူ ဒ်နတၢ်မၤနၢၤအခိၣ်ဖးန့ၣ်လီၤ. ပကွၢ်က့ၤလံာ်တၢ်လီၣ်ဖျါအံၤန့ၣ် အဝဲအံၤန့ၣ် ဘၣ်တၢ်ကွဲးအီၤလၢစီၤယိၤဟၣ် John န့ၣ်လီၤ. ဒီးတၢ်ကွဲးအဆၢကတီၢ်န့ၣ်မ့ၢ်ဝဲဒၣ်ဖဲ ခနး 91 ဒီး 95 AD 91 95 န့ၣ်လီၤ. ဒီးပထံၣ်ဘၣ်လၢ စီၤယိၤဟၣ် သးပှၢ်လၢအကွဲးဝဲဒၣ်လံာ်လီၣ်ဖျါအံၤ တဂၤအံၤန့ၣ် အဝဲပာ်ဖျါဝဲဒၣ် တၢ်အိၣ်ဖှိၣ်နွံဖု လၢအအိၣ်ဝဲဒၣ်လၢကီၢ်အၤစံအပူၤ, အဝဲသ့ၣ်အတၢ်အိၣ်မူအိၣ်ဂဲၤ အတၢ်ဖံးတၢ်မၤလုၢ်လၢ်သကဲးပဝးတဖၣ်န့ၣ်လီၤ. ဒီးတၢ်အိၣ်ဖှိၣ်နွံဖုအံၤန့ၣ် ဘၣ်တၢ်နီၤဖးအီၤ သၢဖုလီၤ. တၢတဖုန့ၣ်မ့ၢ်တၢ်အိၣ်ဖှိၣ်လၢ အအၢခံဖှိၣ် အဝဲအံၤန့ၣ်မ့ၢ်ဝဲဒၣ် စၤဒံဒီးလီၤဒကံ, ဒီးဂ့ၤတဝာ်အၢတဝာ် လၢအမ့ၢ်ဝဲဒၣ် အ့းဖ့းစူး, ပ့ၤကမူး, သူးတံရၤ, ဒီးအဂ့ၢ်ခံဖှိၣ်အံၤန့ၣ်မ့ၢ်ဝဲဒၣ် ဖံလဒ့လဖံဒီးစမူရနါန့ၣ်လီၤ. အဃိဒီးပသ့ၣ်ညါလၢတၢ်အိၣ်ဖှိၣ်နွံဖှိၣ်အံၤအကျါန့ၣ် တၢ်အိၣ်ဖှိၣ်လၢအဂ့ၤ, ဒီးဘၣ်တၢ်စံးထီၣ်ပတြၢၤအီၤန့ၣ် အိၣ်ဝဲဒၣ်ထဲခံဖှိၣ်လၢအမ့ၢ်ဝဲဒၣ် ဖံလဒ့လဖံဒီးစမူရနါန့ၣ်လီၤ. လၢခံဖှိၣ်လၢအဂ့ၤခံဖှိၣ်အံၤအကျါန့ၣ် တဂီၤအံၤန့ၣ် ပကဆိကမိၣ်ဒီးဒုးဘၣ်ထွဲသကိးတၢ်ဂ့ၢ်လၢ အဘၣ်ဃးဒီးစမူရနါ တၢ်အိၣ်ဖှိၣ်အဂ့ၢ်တဆံးတက့ၢ်န့ၣ်လီၤ. စမူရနါတၢ်အိၣ်ဖှိၣ်အံၤန့ၣ် အဝဲအံၤမ့ၢ်တၢ်အိၣ်ဖှိၣ်လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး တၢ်နးတၢ်ဖှီၣ် တၢ်ဖှီၣ်တၢ်ယာ်လီၤ. ဘၣ်ဆၣ်ဒီးလံာ်စီဆှံစံးဝဲဒၣ်လၢမ့ၢ်တၢ်အိၣ်ဖှိၣ်လၢအထူးတီၤဝဲဒၣ်န့ၣ်လီၤ. အဝဲအံၤန့ၣ် ပကထံၣ်ဘၣ်ဝဲဒၣ်ဖဲ လံာ်တၢ်လီၣ်ဖျါအဆၢဒိၣ် 2 အဆၢဖိ 9 န့ၣ်လီၤ. တၢ်အိၣ်ဖှိၣ်လၢကစၢ်ခရံာ်အိၣ်ဒီးအီၤ, ဒီးမ့ၢ်တၢ်အိၣ်ဖှိၣ်လၢအိၣ်ဒီးကစၢ်ခရံာ်လီၤ. ဘၣ်ဖှီၣ်ဘၣ်ယာ်လၢနီၢ်ခိ တၢ်လဲၤခီဖျိတၢ်အိၣ်မူဘၣ်ဆၣ်န့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်လၢအထူးတီၤဝဲဒၣ်လၢနီၢ်သး လၢကစၢ်ယွၤအတၢ်ဖံးတၢ်မၤအပူၤန့ၣ်လီၤ. ဒီးပထံၣ်ဘၣ်ဝဲဒၣ်လၢစမူရနါတၢ်အိၣ်ဖှိၣ်အံၤန့ၣ် ထူးတီၤဝဲဒၣ်သ့ၣ်တဖၣ်န့ၣ် ဘၣ်တၢ်ပာ်ဖျါဝဲဒၣ်လၢအဝဲသ့ၣ်န့ၣ် ထူးတီၤလၢတၢ်စူၢ်တၢ်နာ်, ထူးတီၤလၢတၢ်မုၢ်လၢ်ကစၢ်ယွၤ, ဒီးထူးတီၤလၢခရံာ်ဖိတၢ်အဲၣ်တၢ်ကွံတၢ်ရ့လိာ်မုာ်လိာ်, ထူးတီၤဝဲဒၣ်လၢတၢ်ကလုၢ်တီ, ဒီးတၢ်တီဒီးကစၢ်ယွၤ, ဒီးထူးတီၤဝဲဒၣ်လၢတၢ်တိၢ်န့ၢ်ဝဲဒၣ်ကစၢ်ယွၤအတၢ်မၤလိာ်တဖၣ်န့ၣ်လီၤ. အဃိဒီးတနံၤအံၤန့ၣ် သးအိၣ်ဆိကမိၣ်သကိးတၢ်ဂ့ၢ်လၢအမ့ၢ်ဝဲဒၣ် ယွၤလိၣ်ဘၣ်ပှၤလၢအကလုၢ်တီ, ယွၤလိၣ်ဘၣ်ပှၤလၢအကလုၢ်တီန့ၣ်လီၤ. တၢ်ကလုၢ်တီအံၤန့ၣ် ပထံၣ်ဘၣ်အီၤသ့လၢယွၤဒီးပှၤကညီ ယွၤဒီးပှၤကညီအဘၢၣ်စၢၤ ဒီးပှၤကညီကဒဲကဒဲန့ၣ်လီၤ. အဃိဒီးဘၣ်ဃးဒီး တၢ်ဂ့ၢ်ဖိလၢပကဆိကမိၣ်ယွၤလိၣ်ဘၣ်ပှၤလၢအကလုၢ်တီအံၤန့ၣ် ပကဆိကမိၣ်သကိးအီၤလၢတၢ်နီၤဖးဖိ တၢ်ဂ့ၢ်ဖိတမံၤဘၣ်တမံၤန့ၣ်လီၤ. တၢ်တမံၤလၢပကဆိကမိၣ်အီၤန့ၣ် မ့ၢ်ဝဲဒၣ် ယွၤလိၣ်ဘၣ်ပှၤလၢအကလုၢ်တီအဃိဒီး ပကဘၣ်မ့ၢ်ပှၤလၢအတီဒီးယွၤ, ပကဘၣ်မ့ၢ်ပှၤလၢအတီဒီးယွၤ. ပနၢ်ဟူဘၣ်ဝဲဒၣ်ပထါလၢဘၣ်တၢ်ကတိၤစံၣ်တဲၤအီၤညီနုၢ်တလီၢ်လီၢ်လၢအမ့ၢ်ဝဲဒၣ် ဟီၣ်ခိၣ်ကဲသီသဘှဲဖီနီၤ. အဝဲအံၤန့ၣ်မ့ၢ်ဝဲဒၣ် စးထီၣ်လၢကစၢ်ယွၤတ့လီၤတၢ် တုၤလၢခဲအံၤပမ့ၢ်တဲ တုၤလၢပစိၤပဆၢကတီၢ်ခဲအံၤန့ၣ် အဝဲန့ၣ် ပတနၢ်ဟူဘၣ်လၢကစၢ်ယွၤန့ၣ် အဝဲန့ၣ် လီၤတၢ်သ့နီတဘျီဘၣ်. ကစၢ်ယွၤန့ၣ်ဘၣ်တၢ်သ့ၣ်ညါအီၤဒ် တၢ်တီတၢ်လိၤ တၢ်မ့ၢ်တၢ်တီအကစၢ်လၢအကလုၢ်တီတဂၤန့ၣ်လီၤ. အဃိဒီးအလီၢ်အိၣ်လၢပဝဲစ့ၢ်ကီးန့ၣ် ပကဘၣ်တီဒီးအီၤန့ၣ်လီၤ. ပမ့ၢ်ကွၢ်က့ၤ ပၢ်လၢပျၢၤအတၢ်အိၣ်မူဒ်အမ့ၢ်ဝဲဒၣ် ပၢ်စီၤအၤဘြၤဟၣ်, ပၢ်စီၤအံၤစဲး, ပၢ်စီၤယၤကိာ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢကစၢ်ယွၤအၢၣ်လီၤတၢ်ဒီးအီၤ, ဒီးအဝဲသ့ၣ်စ့ၢ်ကီးန့ၣ် မ့ၢ်ပှၤသ့ၣ်တဖၣ်လၢတီစ့ၢ်ကီးဒီးအတၢ်အၢၣ်လီၤအီၤန့ၣ်လီၤ. ပမ့ၢ်ကွၢ်ဖဲလံာ် 1 မိၤၡ့ အဆၢဒိၣ် 12 အဆၢဖိ 1 တုၤလၢ 3 န့ၣ် အဝဲန့ၣ် ပနၢ်ဟူဘၣ်လၢဘၣ်တၢ်တဲဖျါန့ၢ်ပှၤတလီၢ်လီၢ်လၢအဘၣ်ထွဲဘၣ်ဃးဒီး စီၤအၤဘြၤဟၣ်အဂ့ၢ်လီၤ. အဝဲဘၣ်ဟးထီၣ်လၢအထံအကီၢ် ကစၢ်ယွၤကိးထီၣ်အီၤ ဘူးတံၢ်မိၢ်ပၢ်ဒီးဟံၣ်န့ၣ်လီၤ. အဝဲတသ့ၣ်ညါဝဲဒၣ်တၢ်လီၢ်လၢအဝဲကဘၣ်လဲၤဝဲဘၣ်. ဘၣ်ဆၣ်ဒီးန့ၣ် လၢတၢ်ဒိကနၣ်ကစၢ်ယွၤအကလုၢ်နီၢ်နီၢ်အဃိဒီး အဝဲလဲၤဝဲ, အဝဲမၤဝဲဒ်ကစၢ်ယွၤအကလုၢ်အသိးအဃိဒီး ပထံၣ်ဘၣ်လၢ ပၢ်စီၤအၤဘြၤဟၣ်အံၤန့ၣ် အဝဲဘၣ်ဆိၣ်ဂ့ၤဝဲ, ဒီးလၢတၢ်ဒိကနၣ်အဃိသတးဒီး အဝဲအချံအသၣ်န့ၣ်ဘၣ်ဆိၣ်ဂ့ၤဒီး တုၤလၢပစိၤခဲအံၤ အဝဲန့ၣ်မ့ၢ်ဒၣ်လၢ တၢ်ဒိကနၣ်ကစၢ်ယွၤအကလုၢ်ဒီးအဝဲစ့ၢ်ကီး တီဒီးကစၢ်ယွၤအဃိန့ၣ်လီၤ. ပမ့ၢ်ကွၢ်လံာ်ထါစံးထီၣ်ပတြၢၤအယုၢ် 1 ဒီတယုၢ်န့ၣ် အဝဲန့ၣ် ပာ်ဖျါန့ၢ်ပှၤလၢ ပှၤအတီအလိၤအတၢ်အိၣ်မူန့ၣ် ထီဒါလိာ်အသးဒီးပှၤတတီတလိၤအတၢ်အိၣ်မူန့ၣ်လီၤ. မ့မ့ၢ်ပှၤအတီအလိၤအတၢ်အိၣ်မူန့ၣ် လီၤဂာ်ဒ်သ့ၣ်လၢအသူၣ်လီၤသးလၢထံဖိကျိအနံၤအသိး အလၢ်တလီၤညွံးဘၣ်လီၤ. ဒီးကယဲၢ်မၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်တၢ်လီၤ. တၢ်အိၣ်မူ အတၢ်ဘၣ်ဘျုးဘၣ်ဖှိၣ် အတၢ်ခူသူၣ်အံၤန့ၣ် အဝဲအံၤန့ၣ်မ့ၢ်ဒၣ် တၢ်အိၣ်မူလၢကဘၣ်တီဝဲလိၤဝဲလၢယွၤဒီးပှၤကညီအမဲာ်ညါန့ၣ်လီၤ. ကစၢ်ယွၤဒီးပမိၢ်ပပၢ်သရၣ်သမါသ့ၣ်တဖၣ်န့ၣ် မ့ၢ်ပှၤလၢအဂ့ၤလၢပဂီၢ်လီၤ. မ့ၢ်ပှၤသ့ၣ်တဖၣ်လၢအအိၣ်မူဒီးပာ်ဖျါတ့ၢ်န့ၢ်ပှၤတၢ်အဆၢနီၤ, တၢ်အဒိဂ့ၤတဲာ်ဘၣ်လၢပကမူထွဲဒီးမၤထွဲအဝဲသ့ၣ်အကျဲစ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤယုၢ် 37 အဆၢဖိ 16 န့ၣ်တဲဝဲဒၣ်, တၢ်တစဲးဖိအိၣ်ဒီးတၢ်တီတၢ်လိၤန့ၣ် ဂ့ၤန့ၢ်ပှၤတတီတလိၤအစုလီၢ်ခီၣ်ခိၣ်အါန့ၢ်တက့ၢ်လီၤ. ပမ့ၢ်ဂုာ်ကျဲးစၢးကဲထီၣ် ပှၤတီပှၤလိၤသၢဘျၢ, တၢ်တစဲးဖိဒၣ်လဲာ်န့ၣ် ယွၤကမၤအါထီၣ်န့ၢ်ပှၤသပှၢ်ကတၢၢ်န့ၣ်လီၤ. လံာ်ထါစံးထီၣ်ပတြၢၤယုၢ် 37 အဆၢဖိ 30 တုၤလၢ 31 န့ၣ် ပာ်ဖျါစ့ၢ်ကီးဝဲဒၣ်လၢ ပှၤတီပှၤလိၤအထးခိၣ်န့ၣ် ကတိၤတၢ်ကူၣ်သ့, ဒီးအပျ့ၤကတိၤတၢ်စံၣ်ညီၣ်လီၤ. ယွၤအတၢ်သိၣ်တၢ်သီအိၣ်ဝဲလၢအသးကံၢ်ပူၤ, ဒီးအခီၣ်န့ၣ် တလီၤတလံၣ်နီတစုဘၣ်. အဃိဒီးလၢပကကဲထီၣ်ဝဲဒၣ်ပှၤအကလုၢ်တီအဂီၢ်န့ၣ် ယွၤအကလုၢ်ကထါ ကဘၣ်မူလၢပပူၤ, ဒီးပသးအခီၣ်ရှ့ၣ်စ့ၢ်ကီး ပကဘၣ်တီဒီးကစၢ်ယွၤန့ၣ်လီၤ. လံာ် 2 တံၤမသ့း အဆၢဒိၣ် 1 အဆၢဖိ 12 န့ၣ် ပထံၣ်ဘၣ်ဝဲဒၣ်လၢ သရၣ်ဖးဒိၣ်စီၤပီလူး အဝဲဃ့ကညးဝဲဒၣ်စီၤတံၤမသ့း ဒ်သိးအဝဲကမ့ၢ်ဝဲဒၣ်ပှၤသူၣ်တီသးရၤလၢတၢ်သးခုကစီၣ်လၢ စီၤပီလူးသိၣ်လိတ့ၢ်အီၤ, ဒီးအလီၢ်အိၣ်လၢအဝဲစ့ၢ်ကီးန့ၣ် တဘၣ်မဲာ်ဆှးဘၣ်, တဘၣ်မဲာ်ဆှးစီၤပီလူးမ့ၢ်ဂ့ၤ, တၢ်သးခုကစီၣ်မ့ၢ်ဂ့ၤ, ဖဲလၢအဝဲဘၣ်ကွၢ်ဆၢၣ်မဲာ်ဒီး တၢ်မၤအၢမၤနးအခါဒၣ်လဲာ်န့ၣ်လီၤ. ယသ့ၣ်နီၣ်ထီၣ်ဝဲဒၣ် ဖဲလၢပဘါယွၤဖဲ မုၢ်ယဲၢ်နံၤ ပမိၢ်ကၠိခိၣ်ဒိၣ်လၢအမၤတ့ၢ်တၢ် လၢအမ့ၢ်ဝဲ မိၢ်သရၣ်မုၣ်ဒိၣ် Doctor စ့လွဲၣ်ဝါ ပမၤန့ၢ်အီၤနံၤအိၣ်ဖျဲၣ်ဆၢက့ၤတၢ်ဘူၣ်တၢ်ဘါ ဝံၤဒီးလၢတၢ်ကစီၣ်ဝံၤဒီး အဝဲအိၣ်ဒီးတၢ်ကတိၤဆၢက့ၤတၢ်တဲလီၤတၢ်န့ၣ် အဝဲအတၢ်ကတိၤဖိလၢတၢ်ဆၢဂ့ၤက့ၤပဝဲဖိလံၤသ့ၣ်တဖၣ်န့ၣ် တဲဝဲဒၣ် ပမၤကစၢ်ယွၤအတၢ်မၤန့ၣ် ပတအီၣ်လါလဲဘၣ်. ပကမၤကစၢ်ယွၤအတၢ်မၤလၢ တၢ်သူၣ်တီသးရၤ ပကတီဒီးယွၤ, ပကမၤကစၢ်ယွၤအတၢ်မၤ ပကမၤအီၤအဂ့ၤကတၢၢ်လၢတၢ်ပာ်စီဆှံပသးအဃိဒီးန့ၣ် ပကဘၣ်ဆိၣ်ဂ့ၤလီၤ. တၢ်ဆိၣ်ဂ့ၤန့ၣ် ဟဲဒၣ်လၢကစၢ်ယွၤလီၤ. ကစၢ်ယွၤလုၢ်အီၣ်ပှၤလီၤ, ဆိၣ်ဂ့ၤပှၤလီၤ. အဃိဒီး ပကမၤကစၢ်ယွၤအတၢ်မၤတီတီ ဒီးကစၢ်ယွၤကလူကလီန့ၢ်ပှၤ တၢ်ဆိၣ်ဂ့ၤဆိၣ်ဝါအဝဲအံၤ မ့ၢ်တၢ်ကတိၤလၢအလုၢ်ဒိၣ်ပှ့ၤဒိၣ်လီၤ. တဟါဘၣ်တဟါလၢပဟံၣ်ပဘါယွၤအဆၢကတီၢ်န့ၣ် ယမိၢ်အဝဲဘါထုကဖၣ်န့ၣ် ဘါထုကဖၣ် ပကိးထီၣ်ဝဲပကၠိခိၣ်ကၠိနၢ် ပမိၢ်ပၢ်သ့ၣ်တဖၣ် ပှၤမၤသကိးတၢ် ဒူၣ်ဖိထၢဖိဒူသဝီတၢ်အိၣ်ဖှိၣ် ဝံၤဒီးယဲန့ၣ် ယမ့ၢ်ပှၤအဆံးဃိ အဝဲဘါလၢခံကတၢၢ် ဒီးအဝဲဘါထုကဖၣ်ဒ်လဲၣ်န့ၣ် ကစၢ်ယွၤဧၢ ဆိၣ်ဂ့ၤဘၣ် ယဖိသဒါလၢအမၤကစၢ်ယွၤအတၢ်မၤတဂၤ ကမၤအတၢ်ကဟ့ၣ်လီၤအသးအဂ့ၤကတၢၢ်တက့ၢ်. အဝဲအတၢ်ထုကဖၣ်န့ၣ် ပာ်ထီဘိလီၤ. အဃိဒီးအဝဲအံၤန့ၣ် မ့ၢ်တၢ်ဂံၢ်တၢ်ဘါလၢယဂီၢ် လၢယမၤကစၢ်ယွၤအတၢ်မၤန့ၣ်လီၤ. တၢ်ခံမံၤတမံၤလၢပကဆိကမိၣ်အီၤန့ၣ် ပကဘၣ်မ့ၢ်ပှၤလၢအကလုၢ်တီဒီးအတၢ်အိၣ်ဖှိၣ်လီၤ. ပကဘၣ်မ့ၢ်ပှၤလၢအကလုၢ်တီဒီးအတၢ်အိၣ်ဖှိၣ်လီၤ. မုၢ်မဆါတနံၤအံၤ တၢ်အိၣ်ဖှိၣ်လၢအသးပ့ၤနီၣ်ကွံာ်အတၢ်အိၣ်ဖှိၣ်, တၢ်အိၣ်ဖှိၣ်ဖိလၢအသးပ့ၤနီၣ်ကွံာ်ဝဲဒၣ်အတၢ်အိၣ်ဖှိၣ်, ဒီးသးပ့ၤနီၣ်အတၢ်အၢၣ်လီၤ ဒီးခရံာ်မ့ၢ်ဂ့ၤ, ဒီးလဲၤသဒၣ် လဲၤတလၢကွံာ်ဝဲဒၣ်ခရံာ်ဖိ အတၢ်အိၣ်မူသကဲးပဝးတဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. အဃိဒီးလံာ်တၢ်လီၣ်ဖျါအဆၢဒိၣ် 2 အဆၢဖိ 8 တုၤလၢ 10 အံၤန့ၣ် ပမ့ၢ်ကွၢ်န့ၣ် အဝဲပထံၣ်ဘၣ်လၢ အဝဲအံၤမ့ၢ်ဝဲဒၣ် စီၤယိၤဟၣ်သးပှၢ်အဝဲအတၢ်ကွဲးဆူစမူရနၤအတၢ်အိၣ်ဖှိၣ်လီၤ. စီၤယိၤဟၣ်သးပှၢ်အဝဲထံၣ်ဘၣ်ဝဲလၢ စမူရနၤ တၢ်အိၣ်ဖှိၣ်ဖိတဖၣ်န့ၣ် ကဘၣ်တၢ်နးတၢ်ဖှီၣ်သပှၢ်ကတၢၢ်အဃိဒီး စီၤယိၤဟၣ် အဝဲဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်အဘါ လၢသုတပျံၤတၢ်နီတမံၤတဂ့ၤ, ကဘၣ်တီဒီးအတၢ်အၢၣ်လီၤဒီးတီဒီးခရံာ်တုၤအသံန့ၣ်လီၤ. မ့ၢ်သံဘၣ်ဆၣ်န့ၣ် ကစၢ်ယွၤ ကကတဲာ်ကတီၤန့ၢ်အီၤ တၢ်အိၣ်မူခိၣ်သလုးန့ၣ်လီၤ. ဒီးတၢ်အိၣ်မူအခိၣ်သလုးအံၤန့ၣ် အဝဲမ့ၢ်တၢ်လီၤထူလီၤယိာ် တၢ်မၤသံမၤဃၣ်အီၤတသ့ဘၣ်. လၢတၢ်န့ၣ်အဃိဒီး တၢ်အိၣ်ဖှိၣ်လိၣ်ဘၣ်ပှၤလၢအကလုၢ်တီ ဒီးအတၢ်ဘူၣ်တၢ်ဘါ အကစၢ်ဒီးအယွၤန့ၣ်လီၤ. ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ် ဘၣ်တၢ်ဟ့ၣ်ပလီၢ်အဝဲသ့ၣ် တဘျီဘၣ်တဘျီ ဒ်သိးအဝဲသ့ၣ် သုတဘါထီၣ်တၢ်ဘူၣ်တၢ်ဘါ အအုၣ်အဂၤတဖၣ် ကစၢ်အဂၤတဖၣ်လီၤ. ဘၣ်ဆၣ်န့ၣ် ပထံၣ်ဒီးပသ့ၣ်ညါဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်မၤဝဲဒၣ်တလီၢ်လီၢ်န့ၣ်လီၤ. အဃိဒီး ယအဲၣ်ဒိးဒုးသ့ၣ်နီၣ်ထီၣ်သးလၢပယီၤဖိအတၢ်ကတိၤဖိတဘီလၢအစံးဝဲဒၣ် လူၤမၤကဒံး မင်းမှာသစ္စာ, အဃိသတးဒီးအလီၢ်အိၣ်လၢပကဘၣ်မ့ၢ်ပှၤလၢအတီဒီးပတၢ်အၢၣ်လီၤ, ဒီးပကဘၣ်မ့ၢ်ပှၤလၢအတီဒီးပတၢ်အိၣ်ဖှိၣ်န့ၣ်လီၤ. လၢတၢ်အိၣ်ဖှိၣ်အပူၤ ပထံၣ်ဘၣ်လၢ ပှၤတနီၤလၢဒိးဘျၢထံ ဒီးအဝဲသ့ၣ်စံးလီၤအသးလၢပှၤခရံာ်ဖိ ဒီးပှၤစူၢ်က့ၤနာ်က့ၤခရံာ်ဝံၤအလီၢ်ခံန့ၣ် အဝဲသ့ၣ် တမူထွဲဝဲဒ်အတၢ်အၢၣ်လီၤဒီး အဝဲသ့ၣ်မူဒၣ်ဒ်အတၢ်အိၣ်မူလၢအပူၤကွံာ်အဃိဒီး ပထံၣ်ဘၣ်လၢ တၢ်အိၣ်ဖှိၣ်ဆံးလီၤစှၤလီၤဝဲ ဒီးခရံာ်အမံၤ ဘၣ်တၢ်ဒုၣ်ဒွဲၣ်န့ၣ်အိၣ်ဝဲလီၤ. အဃိဒီး ပဘၣ်သံကွၢ်လီၤက့ၤစ့ၢ်ကီးပသးလၢ ပမ့ၢ်ခရံာ်ဖိအဃိဒီးပဝဲသ့ၣ်တဖၣ် ပမ့ၢ်ပှၤခရံာ်ဖိဒ်လဲၣ်တကလုာ်လဲၣ်. အဃိဒီးပဘၣ်ပာ်လုၢ်ပာ်ပှ့ၤပတၢ်မ့ၢ်တၢ်ဒ်ဘျၢထံခရံာ်ဖိတဂၤအသိးမ့ၢ်ဂ့ၤ, ဒ်တၢ်အိၣ်ဖှိၣ်ဖိတဂၤအသိးမ့ၢ်ဂ့ၤ, ပကဘၣ်တီဒီးယွၤ, ပကဘၣ်တီဒီးပတၢ်အိၣ်ဖှိၣ်န့ၣ်လီၤ. တၢ်သၢမံၤတမံၤလၢပကဆိကမိၣ်အီၤန့ၣ်မ့ၢ်ဝဲဒၣ် ယွၤလိၣ်ဘၣ်ပှၤလၢအကလုၢ်တီအဃိဒီး ပကဘၣ်မ့ၢ်ပှၤလၢအတီဒီးပပှၤဟံၣ်ဖိဃီဖိလီၤ. ပကဘၣ်မ့ၢ်ပှၤလၢအတီဒီးပပှၤဟံၣ်ဖိဃီဖိလီၤ. လံာ်စီဆှံအပူၤပထံၣ်ဘၣ်လၢ ဟံၣ်အဆိကတၢၢ်တဖျၢၣ်လၢကစၢ်ယွၤသူၣ်ထီၣ်ဝဲန့ၣ် အဝဲအံၤမ့ၢ်ဝဲဒၣ် စီၤအၤဒၣ်ဒီးနီၢ်အံၤအုအဟံၣ်လီၤ. မ့ၢ်ဟံၣ်တဖျၢၣ်လၢကစၢ်ယွၤသူၣ်ထီၣ်အီၤသနာ်က့န့ၣ် အဝဲသ့ၣ်အဟံၣ်ဃီအံၤန့ၣ် မ့ၢ်ဟံၣ်လၢတဒိကနၣ်ကစၢ်ယွၤအကလုၢ်အဃိဒီး အဝဲသ့ၣ် ဘၣ်တၢ်ဟီထီၣ်ကွံာ်အီၤလၢလီၢ်မုၢ်ဆိးပၢၤလီၤ. ဒီးယအဲၣ်ဒိးတဲဟံၣ်ခံဖျၢၣ်တဖျၢၣ်လၢကစၢ်ယွၤ သူၣ်ထီၣ်န့ၢ်အီၤဒီးဟ့ၣ်အီၤန့ၣ် မ့ၢ်ဝဲဒၣ်စီၤနိအၤအဟံၣ်လီၤ. အဝဲအံၤန့ၣ် လံာ်စီဆှံပာ်ဖျါဝဲဒၣ်လၢမ့ၢ်ဟံၣ်လၢအဒိကနၣ်ကစၢ်ယွၤအကလုၢ်အဃိဒီး အဝဲသ့ၣ်န့ၣ်ဘၣ်တၢ်အုၣ်က့ၤခီၣ်က့ၤအီၤလၢထံလုၢ်ဘၢတၢ်, မၤထူၣ်ဖျဲးအဝဲသ့ၣ်လၢတၢ်သံတၢ်လီၤပျံၤလီၤဖုးအလီၢ်လီၤ. ပမ့ၢ်ကွၢ်ဖဲလံာ် 1 မိၤၡ့အဆၢဒိၣ် 6 န့ၣ် အဝဲအံၤန့ၣ် ပကထံၣ်ဘၣ်ဝဲဒၣ်လၢစီၤနိအၤအစိၤန့ၣ် ပမ့ၢ်ကွၢ်ဖဲ 1 မိၤၡ့အဆၢဒိၣ် 6 အဆၢဖိ 5 တုၤလၢ 7, 8 န့ၣ် အဝဲပထံၣ်ဘၣ်လၢပှၤကညီသ့ၣ်တဖၣ်န့ၣ် မၤတၢ်ဒဲးဘးအဒိၣ်လၢဟီၣ်ခိၣ်ချၢ, မၤတၢ်အၢတၢ်သီကိးမုၢ်နံၤဒဲးလီၤ. အဃိဒီး ကစၢ်ယွၤန့ၣ်မ့ၢ်လၢအတ့လီၤဝဲဒၣ် ပှၤကညီလၢဟီၣ်ခိၣ်ချၢဒီးအဝဲအံၤန့ၣ် ကစၢ်ယွၤအဝဲပီၢ်ယၢ်လီၤက့ၤဘၣ်အသးဒီးအဝဲအသးအုးလၢအသးကံၢ်ပူၤလီၤ. အဃိဒီးကစၢ်ယွၤစံးဝဲဒၣ် ပှၤကညီလၢယတ့လီၤအီၤန့ၣ် ယကမၤဟးဂီၤကွံာ်အီၤလၢဟီၣ်ခိၣ်ချၢ ပှၤကညီဒီးဆၣ်ဖိကီၢ်ဖိလီၤ. အဝဲအံၤန့ၣ် ကစၢ်ယွၤအသးဘၣ်ဒိလၢပှၤကညီအတၢ်အၢတၢ်သီအဃိလီၤ. ဘၣ်ဆၣ်ဒီးပထံၣ်ဘၣ်လၢစီၤနိအၤ အဝဲဘၣ်ဘျုးလၢကစၢ်ယွၤအမဲာ်ညါလီၤ. အဝဲအဟံၣ်ဖိဃီဖိန့ၣ် ဘၣ်ဘျုးအံၤန့ၣ် အဝဲမ့ၢ်ဒၣ်လၢအဝဲသ့ၣ်အသးတီဒီးကစၢ်ယွၤ, သူၣ်လီၤအတၢ်အိၣ်မူလၢတၢ်နာ်ကစၢ်ယွၤအဃိန့ၣ်လီၤ. ဖဲလံာ် 1 မိၤၡ့အဆၢဒိၣ် 6 အဆၢဖိ 9 န့ၣ် ပာ်ဖျါဝဲဒၣ်လၢ စီၤနိအၤမ့ၢ်ပှၤအတီအလိၤ အလၢအပှဲၤလၢပှၤတစိၤဒၣ်အီၤအကျါလီၤ. စီၤနိအၤလဲၤတၢ်ဒီးယွၤလီၤ. ပှၤအိၣ်မူသကိးဒီးအီၤလၢစိၤတစိၤဃီလီၤ. ဘၣ်ဆၣ်ဒီးပှၤသ့ၣ်တဖၣ်န့ၣ် တအိၣ်မူဒ်တၢ်ဘၣ်ကစၢ်ယွၤအသးဘၣ်. မ့မ့ၢ်စီၤနိအၤ အဝဲအိၣ်မူဒ်တၢ်ဘၣ်ကစၢ်ယွၤအသး ဃုာ်ဒီးအဟံၣ်ဖိဃီဖိအဃိဒီး ဖဲလၢပှၤဟီၣ်ခိၣ်ဖိအၢထီၣ်သီထီၣ်ဒီးကစၢ်ယွၤအကစံၣ်ညီၣ် ပှၤဟီၣ်ခိၣ်ဖိန့ၣ် ကစၢ်ယွၤမၢအဝဲသ့ၣ် ဘှီထီၣ်ဝဲဒၣ် ကဘီလီၤ. ကစၢ်ယွၤမၢအဝဲသ့ၣ်လၢကဘီဝဲဒၣ် ကဘီလၢသ့ၣ်ကိးဖးလၢနဂီၢ်နီၤ. ကဘီဖးဒိၣ်တဘ့ၣ်အံၤ အဝဲကဘၣ်ဘီဝဲန့ၣ်ကီခဲလီၤ. ဘၣ်ဆၣ်သနာ်က့န့ၣ် ပထံၣ်ဝံၤဘၣ်လၢဟံၣ်ဖိဃီဖိတဒူၣ်အံၤန့ၣ် သးတီဒီးကစၢ်ယွၤ, သးတီလိာ်အသး, အိၣ်ဒီးတၢ်ဒိကနၣ်လိာ်သး, တၢ်မၤသကိးတၢ်လၢတၢ်ဃူတၢ်ဖိးလီၤ. ဖဲလၢအဝဲသ့ၣ်ဘီဒၣ်အဆၢကတီၢ်န့ၣ် ပှၤဂီၢ်မုၢ်နံၤဘၣ်ဖးလဲအီၤလီၤ. ဘၣ်ဆၣ်ဒီးအဝဲသ့ၣ် အတၢ်သးတီလၢကစၢ်ဒီးယွၤ မ့ၢ်လၢတၢ်ယီၤဃ့အဆၢကတီၢ်ဘီဒၣ်အံၤန့ၣ် ဘၣ်တၢ်နံၤဘၣ်ဖးလဲအီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤမၢအီၤမၤဝဲ တီဒီးယွၤအဃိဒီး ပသ့ၣ်ညါလၢအဝဲသ့ၣ်ပူၤဖျဲးလၢ ထံလုၢ်ဘၢတၢ် တၢ်သံလီၤပျံၤလီၤဖုးလီၤ. အဃိဒီး ပထံၣ်ဘၣ်စ့ၢ်ကီးလၢဖဲလၢအဝဲသ့ၣ်ပူၤဖျဲးလၢတၢ်သံ လၢထံလုၢ်ဘၢတၢ်အံၤဝံၤန့ၣ် တၢ်လၢအဝဲသ့ၣ်မၤဝဲအဆိကတၢၢ်န့ၣ် မ့ၢ်ဝဲဒၣ်အဝဲသ့ၣ် တသးပ့ၤနီၣ်ကစၢ်ယွၤဘၣ်. အဝဲသ့ၣ်အိၣ်ဒီးတၢ်လုၢ်စံးထီၣ်ပတြၢၤယွၤန့ၣ်လီၤ. အဃိဒီးဟံၣ်ဖိဃီဖိလၢ အတီဒီးယွၤ ဒီးတီလိာ်အသးတဖၣ်န့ၣ် ပှဲၤဒီးတၢ်အဲၣ်တၢ်ကွံ, တၢ်သ့ဖံးသကိးမၤသကိးဂ့ၤဂ့ၤဘၣ်ဘၣ်လီၤ. ဒီးဒ်န့ၣ်အသိးပထံၣ်ဘၣ်စ့ၢ်ကီးလၢလံာ်စီဆှံအပူၤ စီၤအကူလါ ဒီးနီၢ်ပြံစကံလါ အဝဲသ့ၣ်အဟံၣ်ဖိဃီဖိ မ့ၢ်ပှၤသ့ၣ်တဖၣ်လၢ မၤတၢ်သးခုကစီၣ် တီလိာ်အသး, တီစ့ၢ်ကီးဒီး စီၤပီလူးလၢတၢ်ဖံးတၢ်မၤလီၤ. အဝဲသ့ၣ်အဟံၣ်န့ၣ် မ့ၢ်ဟံၣ်လၢအဘၣ်ဆိၣ်ဂ့ၤ ဒီးတီဒီးကစၢ်လၢအဝဲသ့ၣ်ဘါဝဲလီၤ. အဃိဒီးမုၢ်မဆါတနံၤအံၤစ့ၢ်ကီးန့ၣ် တၢ်တီတၢ်လိၤ ပထံၣ်ဘၣ်ဝဲလၢ ဆံးလီၤစှၤလီၤဝဲဒၣ် အိၣ်ဝဲအါအါကလဲာ်လၢပဟံၣ်ပူၤဃီပူၤ လၢပတၢ်အိၣ်ဖှိၣ်ပူၤလီၤ. အဃိဒီးပကဘၣ်ဂုာ်ကျဲးစၢးဒီးတီက့ၤပဟံၣ်ဖိဃီဖိ ပဒူၣ်ဖိထၢဖိစ့ၢ်ကီးန့ၣ်လီၤ. အဝဲအံၤန့ၣ် ပမၤအီၤလၢပဂံၢ်ပဘါမ့ၢ်တန့ၢ်ဘၣ်ဆၣ်သနာ်က့န့ၣ် ခီဖျိလၢကစၢ်ယွၤအဂံၢ်အဘါအဃိဒီး ပကဂုာ်ကျဲးစၢး ဒီးမူဒီးတီဒီးပပှၤဟံၣ်ဖိဃီဖိကိးဂၤဒဲးတက့ၢ်. ဟံၣ်ဃီအတၢ်ဘၣ်ဆိၣ်ဂ့ၤအံၤန့ၣ် အဝဲအံၤန့ၣ် ဒိးသန့ၤထီၣ်အသးလၢ တၢ်သးတီလိာ်သးန့ၣ်လီၤ. တၢ်လွံၢ်မံၤတမံၤဒီးအကတၢၢ်တမံၤလၢယအဲၣ်ဒိးတဲဝဲန့ၣ် မ့ၢ်ဝဲဒၣ် ပကဘၣ်မ့ၢ်ပှၤလၢအတီလီၤက့ၤဒီးပနီၢ်ကစၢ် ဒီးတီဒီးတၢ်ဖံးတၢ်မၤလီၤ. ပတီလီၤက့ၤပနီၢ်ကစၢ်, တီဒီးပတၢ်ဖံးတၢ်မၤ, ဒီးတီဒီးပပှၤကလုာ်လီၤ. အဝဲအံၤန့ၣ် အလီၢ်အိၣ်လၢပကဘၣ်တီလီၤက့ၤ ပသးလၢပတၢ်အိၣ်မူလၢ တနံၤဘၣ်တနံၤလၢပတၢ်ဖံးတၢ်မၤသ့ၣ်တဖၣ်အပူၤလီၤ. တဘျီန့ၣ် ပှၤစိပျါတၢ်တဂၤ အဝဲမၤဟးဂီၤကွံာ်ဝဲဒၣ်တၢ်ဂီၤလၢဘၣ်တၢ်တ့အီၤတခါဝံၤဒီး အဝဲကဘီဂ့ၤထီၣ်က့ၤဝဲလီၤ. ဒီးဖဲလၢအဝဲဘီတၢ်အဆၢကတီၢ်န့ၣ် ပှၤဟဲကွၢ်ဒီးပှၤထံၣ်အီၤလၢအဝဲဘီတၢ်ဂီၤတခါအံၤ, စိပျါတၢ်ဂီၤတခါအံၤန့ၣ် လၢအလီၢ်ခံန့ၣ် အဝဲစိပျါဝဲအဂ့ၤဂ့ၤလီၤ. ဒီးဖဲန့ၣ် ပှၤသံကွၢ်အီၤလၢ တၢ်ဂီၤတခါအံၤအိၣ်ဒၣ်လၢအလီၢ်ခံလီၤ. ဘၣ်လၢဘၣ်မနုၤအဃိလၢ နဘၣ်စိပျါအီၤဂ့ၤဂ့ၤကလဲာ် ဒ်သိးအမဲာ်ညါလဲၣ်. လၢအလီၢ်ခံန့ၣ် ပှၤတထံၣ်အီၤဘၣ်. ပှၤတဲအီၤလၢတလိၣ်လၢနမၤအီၤဂ့ၤဂ့ၤထဲသိးဒီးအမဲာ်ညါဘၣ်. ဘၣ်ဆၣ်ဒီးအဝဲတဲဝဲဒၣ်လၢ တၢ်တခါအံၤန့ၣ်ဒီး တၢ်လၢယမၤအီၤတခါန့ၣ် မ့ၢ်ဒၣ်တၢ်လၢယမၤညီနုၢ်အီၤလီၤန့ၣ်. အဝဲအဲၣ်ဒိးတဲဝဲဒၣ်လၢတၢ်လၢယမၤတၢ်တမံၤဘၣ်တမံၤန့ၣ် ယမၤအီၤအဂ့ၤကတၢၢ်လီၤ. ပှၤကညီမ့ၢ်တထံၣ်ဘၣ်ဆၣ်န့ၣ် ယနာ်လၢကစၢ်ယွၤထံၣ်ဝဲလီၤ. အဃိဒီးတၢ်လၢအအိၣ်လၢပှၤစိပျါတၢ်ဂီၤတဂၤအံၤအသးအံၤန့ၣ် အဝဲအံၤန့ၣ်ကြၢးအိၣ်စ့ၢ်ကီးလၢပဝဲ သ့ၣ်တဖၣ်အပူၤလီၤ. တၢ်လၢပမၤအီၤတဖၣ်န့ၣ် ပကဘၣ်မၤအီၤလၢတၢ်တီတၢ်လိၤလီၤ. ပှၤထံၣ်ဂ့ၤတထံၣ်ဂ့ၤန့ၣ် ပကဘၣ်မၤအီၤလၢတၢ်တီတၢ်လိၤဒီးမၤအဂ့ၤကတၢၢ်လီၤ. ဖးဘၣ်ဝဲဒၣ်တၢ်ကွဲးဖိတခါ လၢတၢ်မၤအသးဖဲ 1979 နံၣ် လါမ့ၤ 14 သီန့ၣ် အံၣ်စရ့လးအဝဲသ့ၣ်ဒိးန့ၢ်ဝဲဒၣ်တၢ်သဘျ့ဆၢက့ၤအလီၢ် 30 ဂီၤတဂီၤ, ဒီးဖဲန့ၣ်န့ၣ် အံၣ်စရ့လးန့ၣ် အဝဲသ့ၣ်ကွၢ်က့ၤဝဲဒၣ်အထံအကီၢ်အဂ့ၢ်အဝီလၢတၢ်ကိးကပၤဒီး အဝဲသ့ၣ်ပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ဝီလၢကိးကပၤဒီး အဝဲသ့ၣ်ပာ်ဖျါထီၣ်ဝဲဒၣ်လၢ အဝဲသ့ၣ်တဖၣ်န့ၣ် မ့ၢ်ပှၤလၢအတီဒီးအထံအကီၢ်ဒၣ်ဝဲစုာ်စုာ်လီၤ. အဃိဒီးအံၣ်စရ့လးအတၢ်ကူၣ်ဘၣ်ကူၣ်သ့ဝဲၤကျိၤသရၣ်မုၣ်တဂၤန့ၣ် အဝဲအုၣ်စ့ၢ်ကီးအသးလၢ ကၠိကိးဖျၢၣ်ဒဲးန့ၣ် အဝဲသ့ၣ်မ့ၢ်တအိၣ်ဒီးတၢ်သိၣ်တၢ်သီလၢအဃံးသနာ်က့န့ၣ် ကၠိဖိသ့ၣ်တဖၣ်န့ၣ် အိၣ်ဒီးတၢ်တီတၢ်လိၤထဲလဲၣ်န့ၣ် တၢ်ဒိးစဲးအပူၤ သရၣ်သရၣ်မုၣ်မ့ၢ်တခိးအဝဲသ့ၣ်သနာ်က့န့ၣ် အဝဲသ့ၣ်န့ၣ် တဟုၣ်ကွၢ်လံာ်နီတဂၤဘၣ်. အဃိဒီးအဝဲအံၤန့ၣ်မ့ၢ်အဝဲသ့ၣ် ပာ်ကဖၢလၢဘၣ်အသးလၢ တၢ်အိၣ်ဒီးတၢ်တီတၢ်လိၤအဃိလီၤ. ပကနၢ်ဟူဘၣ်လီၤ. အံၣ်စရ့လးအထံအကီၢ် ပာ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်တာ်သ့ၣ်တဖၣ်အိၣ်ဝဲအါမးလီၤ. ဘၣ်ဆၣ်ဒီးပထံၣ်ဘၣ်လၢတနံၤအံၤန့ၣ် အံၣ်စရ့လး အိၣ်စံၣ်အိၣ်ကျၢၤ လဲၤထီၣ်လဲၤထီအဝဲအံၤသ့န့ၣ် ပစံးဒၣ်လၢ အဝဲသ့ၣ်န့ၣ် အိၣ်ဒီးတၢ်တီတၢ်လိၤအဃိန့ၣ်လီၤ. လံာ်တၢ်ကတိၤဒိအဆၢဒိၣ် 14 အဆၢဖိ 34 န့ၣ် အဝဲတဲဝဲဒၣ်လၢ ခီၣ်ထံးပူၤန့ၣ်တဲဝဲဒၣ်လၢ တၢ်တီတၢ်လိၤန့ၣ် ပာ်ပှၤတကလုာ်လၢ တၢ်ထီၣ်ထီလီၤ. တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. အဃိဒီးမ်ပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ပကမ့ၢ်ပှၤလၢအတီဒီးပတၢ်မ့ၢ်တၢ်ဒ်ပမ့ၢ်ပှၤခရံာ်ဖိတဂၤအသိးမ့ၢ်ဂ့ၤ, ဒ်ပမ့ၢ်ဝဲဒၣ်ကညီတကလုာ်အသိးမ့ၢ်ဂ့ၤ, ဒ်သိးပပှၤကလုာ် ကဘၣ်တၢ်ပာ်တီပာ်လိၤပှၤ, ပာ်ထီၣ်ထီပှၤလၢပဃိစ့ၢ်ကီးန့ၣ်တက့ၢ်. Plato ပှၤကူၣ်ဘၣ်ကူၣ်သ့ အဝဲစံးဝဲဒၣ်လၢ တၢ်ဆံးကိာ်ဖိန့ၣ် မ့ၢ်ဒၣ်တၢ်ဆံးဆံးဖိလီၤ. တၢ်ဆံးကိာ်ဖိန့ၣ် မ့ၢ်ဒၣ်တၢ်ဆံးဆံးဖိလီၤ. ဘၣ်ဆၣ်တၢ်ဆံးကိာ်ဖိအံၤ နမ့ၢ်မၤအီၤလၢတၢ်သးတီဒီး ကကဲထီၣ်တၢ်ဖးဒိၣ်သ့ဝဲဒၣ်သးလီၤ. တၢ်ဆံးကိာ်ဖိသနာ်က့န့ၣ် နမ့ၢ်မၤအီၤလၢတၢ်တီ တၢ်သးတီန့ၣ် အဝဲန့ၣ်ကကဲထီၣ်ဝဲဒၣ် တၢ်ဖးဒိၣ်သ့ဝဲဒၣ်န့ၣ်လီၤ. လံာ် 2 တံၤမသ့း အဆၢဒိၣ် 4 အဆၢဖိ 7 တဲဝဲဒၣ်လၢ တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢဃာ်တၢ်နာ်န့ၣ်လံ, တုၤအဆူညါတၢ်တီတၢ်လိၤအခိၣ်သလုး လၢကစၢ်ယွၤကတဲာ်ကတီၤလၢယဂီၢ်န့ၣ် အိၣ်ကတဲာ်ကတီၤလၢယမဲာ်ညါ, တမ့ၢ်ထဲလၢယၤဘၣ်, မ့ၢ်ပှၤစူၢ်က့ၤနာ်က့ၤတၢ်ကိးအဂၤဒဲးလီၤ. အဃိဒီးမ်ပဝဲကိးဂၤဒဲး ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိးန့ၣ် ပအိၣ်မူအဆၢကတီၢ်ဒီးပကဘၣ်လဲၤတၢ်, ပကဘၣ်ဃ့ၢ်တၢ်လီၤ. အဃိဒီးလၢပတၢ်ဃ့ၢ်ပတၢ်လဲၤအပူၤအံၤန့ၣ် ပကမ့ၢ်ဒၣ်ဝဲပှၤသ့ၣ်တဖၣ်လၢ အဃ့ၢ်တၢ် လဲၤတၢ် အိၣ်ဒီးတၢ်ကလုၢ်တီဒီးကစၢ်ယွၤ, တၢ်နာ်န့ၢ်ကစၢ်ယွၤ, တီဒီးပတၢ်အိၣ်ဖှိၣ်, တီဒီးပဟံၣ်ဖိဃီဖိ, တီဒီးပနီၢ်ကစၢ်ပပှၤကလုာ်, ဒီးပတၢ်ဖံးတၢ်မၤန့ၣ်တက့ၢ်. 1 သ့းစၤလနံ အဆၢဒိၣ် 5 အဆၢဖိ 24 န့ၣ် တဲဝဲဒၣ်လၢ ပှၤလၢအကိးန့ၢ်သုမ့ၢ်ပှၤလၢအကလုၢ်တီ, ဒီးအဝဲဒၣ်ကမၤစ့ၢ်ကီးဝဲလီၤ. ကစၢ်ယွၤလၢပဘါအီၤတဂၤအံၤန့ၣ် အဝဲအၢၣ်လီၤပှၤ အိၣ်အါမးလၢအဝဲကအိၣ်ဒီးပှၤလီၤ. ဒီးကစၢ်ယွၤတီဒီးအတၢ်အၢၣ်လီၤတဖၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. လံာ်မးသဲအဆၢဒိၣ် 28 အဆၢဖိ 20 အကတၢၢ်ဖိတဒၣ်န့ၣ် တဲဝဲဒၣ်လၢ ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. ယအဲၣ်ဒိး ဒီးတဲဒီးမၤကတၢၢ်က့ၤဝဲဒၣ်လၢ တၢ်ကတိၤလုၢ်ဒိၣ်ပှ့ၤဒိၣ်ဖိတဘီလၢအစံးဝဲဒၣ် A step of obedience is a giant of blessing. တၢ်ဒိကနၣ်ထဲတခါဧိၤန့ၣ် အဝဲန့ၣ် ဟဲစိာ်န့ၢ်ပှၤတၢ်ဆိၣ်ဂ့ၤထဲသိးဒီး တိၢ်တကါတဒုလီၤ. တိၢ်တကါန့ၣ် ယနာ်လၢပတထံၣ်ဘူးနီတဂၤသနာ်က့န့ၣ် ဘၣ်တၢ်ပာ်ဖျါအီၤလၢအဝဲမ့ၢ်ဝဲဒၣ်တၢ်ဖးဒိၣ်, တၢ်ဒိၣ်တၢ်မုၢ်လီၤ. အဃိဒီး ပကမ့ၢ်ဒၣ်ဝဲပှၤသ့ၣ်တဖၣ်လၢ အဒိကနၣ်ကစၢ်ယွၤအကလုၢ်, ဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ဖးဒိၣ်ဖးဒိၣ်န့ၣ်တက့ၢ်. ပတၢ်အိၣ်ဖှိၣ်တနီၤလၢဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ လၢနီၢ်ခိ တၢ်အိၣ်မူအပူၤဘၣ်ဆၣ် ပကဟ့ၣ်ဂံၢ်ဘါလိာ်ပသးလၢ မ်ပကထူးတီၤဝဲလၢနီၢ်သးတက့ၢ်. မ်ပတၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီးန့ၣ် ကဆၢထၢၣ်ဂၢၢ်ကျၢၤဘၣ်လၢတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ တုၤလၢအကတၢၢ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤဘၣ်အကလုၢ်ကထါ, ဒီးကဆိၣ်ဂ့ၤဘၣ်ပဝဲကိးဒံးနီၢ်ဂၤဒဲးန့ၣ်တက့ၢ်. အခဲအံၤန့ၣ် အဲၣ်ဒိးမၤကတၢၢ်က့ၤ တၢ်ဂ့ၢ်ဖိ တၢ်ကစီၣ်အံၤလၢ ပဖိခွါ ထွန်းအင်း ဒီးပဖိမုၣ်ကညီဖီသ့ၣ်တဖၣ်အတၢ်သးဝံၣ်န့ၣ်လီၤ. ဒီးတနံၤအံၤန့ၣ် စံးဘျုးဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ်လၢဟဲဘူးသကိးဘၣ်သကိးတၢ်, ဒီးစံးဘျုးဘၣ်မိၢ်ပၢ် ဒီးဖိမုၣ်ဖိခွါသ့ၣ်တဖၣ်လၢအမၤသကိးတၢ် လၢတၢ်ရဲၣ်တၢ်ကျဲၤတဘျီအံၤ လၢတၢ်သူၣ်ဝံၣ်သးဆၢ လၢတၢ်ဒ့သ့ၣ်တဖၣ်ကိးဂၤဒဲးန့ၣ်လီၤ. ဒီးတၢ်သးဝံၣ်အံၤန့ၣ် ယစံးဘျုးစ့ၢ်ကီးလၢ မိၢ်သရၣ်မုၣ် ပစီၤထံဆၢ အဝဲ ဖဲလၢယကဟ့ၣ်တၢ်ကစီၣ်ဒီး ယဆိကမိၣ်တၢ်ဂ့ၢ်ဒီး တၢ်ဂ့ၢ်လၢယအဲၣ်ဒိးတဲအီၤန့ၣ် ယဟးလူၤဃုတၢ်သးဝံၣ်လၢဘၣ်ထွဲလိာ်သးဒီး ယတၢ်ဂ့ၢ်န့ၣ် ယတထံၣ်ဒီး ဖဲန့ၣ်ယလဲၤဆူအအိၣ်ဒီးယတဲအီၤ အဝဲယကိးအီၤလၢဆံးဆံး ယဲစ့ၢ်ကီးယနီၢ်ဖိစံးဘၣ်သး အဝဲဆံးန့ၢ်ယၤတစဲးဒီး မ့ၢ်လၢပယ့နံၤ ဒီးပအဲၣ်လိာ်ပသးအါအံၤလီၤလၢအဝဲသ့ၣ်ထီၣ်ကၠိလၢ liberal arts ဒဲးကး ဒီးယတဲအီၤလၢဆံးဧၢ ကွဲးန့ၢ်ယၤတၢ်သးဝံၣ်ဖိတယုၢ် ဒီးတဲယၤမိၢ်ခဲလၢာ် ဒီးယတဲအီၤလၢအိၣ်ဘှံးနံၤ ယတဲအီၤန့ၣ် မုၢ် 3 နံၤလီၤ. ဘၣ်ဆၣ်သနာ်က့ အမိၢ်နာ်ယၤ ယတဲအီၤယနာ်နၤ ဒီးအဝဲကွဲးန့ၢ်ယၤ မုၢ် 5 နံၤန့ၣ် ကွဲးဝံၤလီၤ. ဒီးယအဲၣ်ဒိးလၢအဝဲသးကသးဝံၣ်ဆၢတၢ် ဃုာ်ဒီးအပုၢ်ဖိသ့ၣ်တဖၣ်လီၤ. ဘၣ်ဆၣ်မ့ၢ်လၢအဝဲတချုးဒီးဘၣ်က့ၤဆူဒူသဝီတၢ်အိၣ်ဖှိၣ်အဃိဒီး အဝဲမ့ၢ်တအိၣ်သနာ်က့န့ၣ် ယစံးဘျုးအီၤ ဒီးဖိမုၣ်ဖိခွါသ့ၣ်တဖၣ်လၢအကသူၣ်ဝံၣ်သးဆၢတၢ်ကိးဂၤဒဲး ဒီးယစံးဘျုးစ့ၢ်ကီးမိၢ် ဟဲစ့လီၤ. လၢတနံၤအံၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတၢ်သးဝံၣ်န့ၣ် ယဃ့အီၤ request လၢ အမိၢ်ဟဲစ့နီၤ ကၠိဖိလၢကသးဝံၣ်တၢ်သ့ၣ်တဖၣ်န့ၣ် ယအဲၣ်ဒိးလၢအဝဲသ့ၣ်ကသးန့ၢ်ယၤတၢ်သးဝံၣ်ဝဲဘၣ်နီၤ ဒီးအဝဲသ့ၣ်သးဝံၣ်န့ၢ်ယၤ အဃိဒီးယစံးဘျုးဘၣ်အဝဲသ့ၣ်ကိးဂၤဒဲးလီၤ. မ်ယွၤဆိၣ်ဂ့ၤဘၣ်ပဝဲကိးဂၤတက့ၢ်နီၤ. တၢ်ဘျုး အိၣ်န့ၣ်ဆိန့ၣ်လၢကလုၢ်တီ, အိၣ်ဒီးန့ၣ်ဒီးနတၢ်အၢၣ်လီၤ, တၢ်တိတၢ်လိၣ်ပာ်ပှၤတကလုာ်လၢ တၢ်ထီၣ်ထီ, အိၣ်ဒီးန့ၣ်ဒီးလၢနဟံၣ်ဃီ, အိၣ်ဒီးဒီးယွၤတုၤအကတၢၢ်, တၢ်မူခိၣ်သလုးကမ့ၢ်ပတၢ်န့ၢ်သါ အိၣ်မူဒီးန့ၣ်ဒၣ် ပမုၢ်နံၤမုၢ်သီ ပတၢ်ဆၢကတီၢ် တအိၣ်လၢပစု, တထံၣ်ဆိပာ်နီတဂၤ. အိၣ်မူအဂ့ၤကတၢၢ်, ပာ်ဖျါသးဂ့ၤကတၢၢ်, ဒ်သးဒ်ယွၤအဖိမ့ၢ်ခွဲးလီၤဆီ ဒ်ပမ့ၢ်ခရံာ်ဖိ, အိၣ်မူဒ်ခရံာ်ဖိ ပတၢ်အိၣ်မူ မ့ၢ်ပှၤဘၣ်ပာ်ယွၤသး ဆိကမိၣ် အလီၢ်လၢယွၤမဲာ်ညါ, န့ၣ်ဖျါလၢပှၤကညီမဲာ်ညါ, သးပ့ၤနီၣ်တဂ့ၤ ခရံာ်ဖိဧိၤ. အိၣ်န့ၣ်ဆိန့ၣ်လၢကလုၢ်တီ, အိၣ်ဒီးန့ၣ်ဒီးနတၢ်အၢၣ်လီၤ, တၢ်တိတၢ်လိၣ်ပာ်ပှၤတကလုာ်လၢ တၢ်ထီၣ်ထီ, အိၣ်ဒီးန့ၣ်ဒီးလၢနဟံၣ်ဃီ, အိၣ်ဒီးဒီးယွၤတုၤအကတၢၢ်, တၢ်မူခိၣ်သလုးကမ့ၢ်ပတၢ်န့ၢ်သါ အိၣ်မူဒီးန့ၣ်ဒၣ်. ဒ်ပမ့ၢ်ခရံာ်ဖိ, အိၣ်မူဒ်ခရံာ်ဖိ ပတၢ်အိၣ်မူ မ့ၢ်မၤဘၣ်ပာ်ယွၤသး ဆိကမိၣ် အလီၢ်လၢယွၤမဲာ်ညါ, န့ၣ်ဖျါလၢပှၤကညီမဲာ်ညါ, သးပ့ၤနီၣ်တဂ့ၤ ခရံာ်ဖိဧိၤ. အိၣ်န့ၣ်ဆိန့ၣ်လၢကလုၢ်တီ, အိၣ်ဒီးန့ၣ်ဒီးနတၢ်အၢၣ်လီၤ, တၢ်တိတၢ်လိၣ်ပာ်ပှၤတကလုာ်လၢ တၢ်ထီၣ်ထီ, အိၣ်ဒီးန့ၣ်ဒီးလၢနဟံၣ်ဃီ, အိၣ်ဒီးဒီးယွၤတုၤအကတၢၢ်, တၢ်မူခိၣ်သလုးကမ့ၢ်ပတၢ်န့ၢ်သါ အိၣ်မူဒီးန့ၣ်ဒၣ်. အိၣ်န့ၣ်ဆိန့ၣ်လၢကလုၢ်တီ, အိၣ်ဒီးန့ၣ်ဒီးနတၢ်အၢၣ်လီၤ, တၢ်တိတၢ်လိၣ်ပာ်ပှၤတကလုာ်လၢ တၢ်ထီထီ, အိၣ်ဒီးန့ၣ်ဒီးလၢနဟံၣ်ဃီ, အိၣ်ဒီးဒီးယွၤတုၤအကတၢၢ်, တၢ်မူခိၣ်သလုးကမ့ၢ်ပတၢ်န့ၢ်သါ, အိၣ်မူဒီးနဲဒၣ်, တၢ်မူခိၣ်သလုးကမ့ၢ်ပတၢ်န့ၢ်သါ,